တနံၤညါယၤဝဲ ယအဲၣ်ဒိးတဲဝဲဒၣ်တၢ်ဃဲၤမုာ်နၤဖိတယုၢ်နီၤ. တၢ်ဃဲၤဖိတယုၢ်န့ၣ် အခိၣ်တီန့ၣ်မ့ၢ်ဝဲဒၣ် ထိၣ်ဖိလၢအလီၤသကၤတဘ့ၣ်နီၤ. တၢ်စံးဝဲတဘျီန့ၣ် အဝဲထိၣ်ဖိအိၣ်တဘ့ၣ်, အဝဲဘၣ်လၢတၢ်ဂၢၢ်ခါဆၢကတီၢ်ဘျီန့ၣ် အဝဲကယူၤကွံာ်ဝဲဒၣ်လီၤနီၤ. ခီဖျိလၢတၢ်ဂၢၢ်ဒိၣ်အဃိန့ၣ် ကလဲၤဃုယူၤဝဲဒၣ်တၢ်လီၢ်လၢအဂၤတတီၤ, ဒီးဖဲလၢအဝဲယူၤဝဲအဆၢကတီၢ်န့ၣ်နီၤ, ခီဖျိလၢတၢ်ဂၢၢ်ဒိၣ်အဃိန့ၣ် အဝဲ အဒံးဆ့ဂ့ၤ အမိၢ်ပှၢ်ဂ့ၤန့ၣ် လီၤတကးခဲလၢာ်ဘၣ် ယူၤဝဲတသ့တဘၣ်ဒီး ဖဲန့ၣ်အဝဲလီၤတဲာ်လၢဟီၣ်ခိၣ်ဖျၢၣ်လိၤလီၤ. ဒီးလီၤတဲာ်တၢ်လီၢ်တလိၤန့ၣ် ဘၣ်ဝဲဒၣ်လၢအဝဲပျီဖိတဘ့ၣ်အပူၤ ဒီးပျီဖိတဘ့ၣ်န့ၣ် အဝဲ snow လီၤလၢအလိၤပှ့ၤခဲလၢာ်လီၤ. ဘျီန့ၣ်ဖဲန့ၣ် အဝဲလီၤတဲာ်ဘျီဒီး ထိၣ်ဖိတဘ့ၣ်န့ၣ် လီၤတဲာ်ဘျီတၢ်မံၤလၢဟါမၢ်လၢာ်လီၤ. ခီမ့ၢ်ဒွးလီၤဝဲဒၣ်လၢ လီၤတဲာ်ဖဲယူၤဝဲတသ့အိၣ်လီၤကသံလီၤ. နာ်က့န့ၣ်လၢတၢ်တပာ်သူၣ်ပာ်သးပူၤန့ၣ် အဝဲဖဲန့ၣ်န့ၣ်ကျီၢ်တဒု ကျီၢ်တဒုန့ၣ် အဝဲထံၣ်နာ်က့ထိၣ်ဖိတဘ့ၣ်န့ၣ် တပာ်သူၣ်ပာ်သးတနီတမံၤဘၣ်. တပာ်သူၣ်ပာ်သးတနီတမံၤဘၣ် အိၣ်ဒၣ်ဒ်အကျိာ်လီၤ. နာ်က့န့ၣ် အဝဲကျီၢ်တဒုန့ၣ် အဲၣ်ဒိးအ့ၣ်ဆါဘီန့ၣ် လဲၤအ့ၣ်ဆါလီၤဘၣ်ဝဲဒၣ်လၢထိၣ်ဖိတဘ့ၣ်န့ၣ်အလိၤ, ခီမ့ၢ်အ့ၣ်ဆါဘၢဝဲလီၤန့ၣ်, တပာ်ဝဲဒၣ်နီတမံၤဘၣ် အ့ၣ်ဆါဘၢဝဲဒၣ်လီၤ. ဒီးဖဲန့ၣ်န့ၣ် တုၤမ့ၢ်ထိၣ်ဖိတဘ့ၣ်န့ၣ် တူၢ်ဘၣ်ဝဲဒၣ်လၢ ကျီၢ်တဒုန့ၣ် အ့ၣ်ဆါလီၤလၢအလိၤန့ၣ် အသးတမုာ်ဘၣ်, လီၤတၢ်တၢ်အ့ၣ်တၢ်ဆံးနၢတမုာ်ဘၣ်. နာ်က့မၤတဘၣ်ဘၣ် တၢ်ယူၤဝဲတသ့လၢၤ, သ့လီၤဘၣ်တူၢ်ဝဲလီၤ. ဒီးဖဲလၢအဝဲအိၣ်ဝဲဒၣ်လၢကျီၢ်အံၤအဖီလာ်န့ၣ် အိၣ်ဝဲတစူၤဖိဒီးသ့ၣ်ညါဝဲလၢ အတူၢ်ဘၣ်ဝဲဒၣ်လၢတၢ်လၢတၢ်ကလၢၤဘၣ်အီၤ, ဘၣ်ဖဲန့ၣ်န့ၣ် အဝဲသ့ၣ်ညါဝဲဒၣ်လၢ တၢ်အ့ၣ်လၢအလီၤဝဲအလိၤတခါန့ၣ် အဝဲမၤလီၤပှဲၤဝဲဒၣ် တၢ်ခုၣ်ကိၣ်လီၤယံၤကဲလၢအအိၣ်လၢအလိၤတခါန့ၣ်, ဘျီအဝဲန့ၣ် အတူၢ်ဘၣ်တၢ်ကလၢၤဘၣ်န့ၣ် ဖဲန့ၣ် ယံၤကဲကိၣ်လိၤန့ၣ် လီၤဘှဲၣ်လၢအလိၤနီၤ. ဘျီဖဲန့ၣ် အဝဲသးခု, အသးခုဘျီန့ၣ် မၤဟူးထီၣ်အသးနံၤထီၣ်တစဲးဖိ, မၤဟူးထီၣ်အသးနံၤတစဲးဖိဘျီန့ၣ် အဝဲ လၢတၢ်သူၣ်ခုသးခုအပူၤန့ၣ် အဝဲ အန့ၣ် မၤသးဝံၣ်ထီၣ်တၢ်မၤသီၣ်ထီၣ်အကလုၢ်န့ၣ် ဒီးအဝဲတုၤအအီထီၣ်ကိာ်ပူၤနံၤသံးဘျီဒီးမၤထီၣ်အကလုၢ်, ပှၤကဲဝဲဒၣ်သးဝံၣ်ထီၣ်န့ၣ် အကိာ်န့ၣ်, ဘျီဖဲလၢအကိာ်အဆၢကတီၢ်န့ၣ်နီၤ, သးမံညီၤအိၣ်ဂၤတဒု, သးမံညီၤတဒုန့ၣ်အိၣ်ဝဲဒၣ်လၢ တၢ်လီၢ်အဂၤ လၢအဘူးဒီးစံာ်ပျီပူၤန့ၣ်လီၤ. ဒီးအဝဲ နၢ်ဟူဝဲဒၣ်ထိၣ်ဖိကိာ်တဘ့ၣ်, ဒီးအဝဲကနၣ်ထံဝဲ ကနၣ်ထံဝဲတၢ်ကိးသီၣ်ဖဲလဲၣ်ဖဲလဲၣ်, ဘျီဒီး ကနၣ်ဝဲတၢ်ကိးသီၣ်လိၤလိၤတီတီလၢတၢ်အ့ၣ်တဘျုးန့ၣ်အအိၣ်, ဒီးထံၣ်ဝဲဒၣ်လၢတၢ်အ့ၣ်တဘျုးန့ၣ်, ထံၣ်ဝဲဒၣ်လၢတၢ်အ့ၣ်လီၤမး နာ်က့တထံၣ်ထိၣ်ဘၣ်, ဘျီအဝဲလဲၤဃီၤဘှၢဘှၢ သးမံညီၤဖိဒုန့ၣ် လဲၤဃီၤဘှၢဘှၢဘျီဒီး ကနၣ်ဝဲတၢ်ကိးအီၤဒီးသီၣ်လိၤဖဲန့ၣ်, ဘျီအဝဲလဲၤဘါဝဲဒၣ်ကျီၢ်အ့ၣ်တလိၤန့ၣ်, သးမံညီၤဖိဒုန့ၣ် လဲၤဘါဝဲဒၣ်ကျီၢ်အ့ၣ်, လဲၤဘါထီၣ်ဝဲန့ၣ် ဖဲအဘါဝဲဝံၤန့ၣ်ထံၣ်ဝဲဒၣ်လၢထိၣ်ဖိတဘ့ၣ်, ဒီးဖဲန့ၣ်အခါန့ၣ် သးမံညီၤဒုဒုန့ၣ် အီကွံာ်ထိၣ်ဖိတဘ့ၣ်န့ၣ်နီၤ, ဒီးဖဲန့ၣ်န့ၣ် အဝဲထိၣ်ဖိတဘ့ၣ်အတၢ်မၤဝံၤဖဲန့ၣ်န့ၣ်, အဝဲတၢ်ဃဲၤဖိကတၢၢ်ဝဲဖဲန့ၣ်လီၤနီၤ, ဒီးပှၤကွဲးတၢ်ဃဲၤဖိတဂၤအံၤန့ၣ်နီၤ အဝဲ ကွဲးဖျါဝဲဒၣ်အခီပညီသၢထံၣ်, တၢတထံၣ်နီၤ, တၢတထံၣ်တဲဝဲဒၣ် ပှၤလၢအဝဲဟ့ၣ်ပှၤတၢ်ကီတၢ်ခဲန့ၣ် တမ့ၢ်ထဲလၢပဒုၣ်ပဒါစ့ၢ်ဘၣ်. အဂၤတထံၣ်န့ၣ် ကွဲးဝဲဒၣ်တဲဝဲဒၣ် ပှၤလၢအမၤစၢၤပှၤလၢတၢ်ကီတၢ်ခဲအဆၢကတီၢ်န့ၣ် တမ့ၢ်ထဲပတံၤသကိးတံၤနီၢ်စ့ၢ်ဘၣ်နီၤ. လၢအကတၢၢ်တထံၣ်န့ၣ် ကွဲးဝဲဒၣ်လၢ ခီဖျိ ဖဲပအိၣ်လၢတၢ်ကီတၢ်ခဲအါမံၤအကျါအဆၢကတီၢ်န့ၣ် အါမံၤအခါအဆၢကတီၢ်န့ၣ် ပသုဒိ ခီဖျိ ပကပ့းဃာ်ဘၣ်စၢၤပကိာ်ပူၤ ပကအိၣ်ဘၣ်စၢၤဘှ့ဘှ့ဘှီဘှီတစူၤဖိတလီၢ်ဖိ, ဒီးပှၤကွဲးတၢ်တဂၤန့ၣ်နီၤ အဝဲ မၤကတၢၢ်ကွံာ်ဝဲတၢ်ကွဲးဖဲန့ၣ်လီၤ. ဒီးတၢ်လၢပျၢၤအံၤကတၢၢ်ကွံာ်ဝဲဒၣ်ဖဲန့ၣ်လီၤ. တၢ်ဘျုး.